Hi guys, ဂီၤနံၤဟါလၢအဂ့ၤနီၤ, တနံၤညါအံၤ ပထံၣ်လီၤက့ၤပသးဒီး ယပုၢ်နီၤ, ဒီးဟံၣ်ဖိဃီဖိမ့ၢ်နီၤ, ကိးဂၤဒဲးလီၤ ဟဲက့ၤထီၣ်တုၤလံနီၤ. အဆိကတၢၢ်ဒ်ပစံးဘျုးကစၢ်ယွၤလီၤ, လၢအဝဲဆှၢခီဖျိဝဲဒၣ်ယပုၢ်တၢ်က့ၤတဘျီညါအံၤ ဒ်ပဃ့တ့ၢ်အီၤအသိးန့ၣ် အဝဲအိၣ်ဘၣ်ဒီးယပုၢ်လၢတၢ်က့ၤတဘျီညါအံၤဒီး ဟဲက့ၤထီၣ်ဘၣ်ဂ့ၤဂ့ၤမ့ၢ်နီၤ, ပူၤဖျဲးဒီးကျိချံမျိာ်သၣ် တၢ်ကီတၢ်ခဲ တၢ်ကိၢ်တၢ်ဂီၤခဲလၢာ်ခဲဆ့ ပစံးဘျုးကစၢ်ယွၤလီၤနီၤ, ကစၢ်ယွၤမၤတၢ်ဒိၣ်အါအါလၢအဝဲဟံၣ်ဖိဃီဖိအဂီၢ်လီၤနီၤ. ဒီးအခဲအံၤန့ၣ် ပအဲၣ်ဒိးစံး update မ့ၢ်နီၤ, ပအဲၣ်ဒိး update ဘၣ်ဃးဒီးယပုၢ် information လၢအဝဲက့ၤလီၤလၢကီၢ်ပူၤတဘျီညါအံၤန့ၣ် အဝဲခွဲးဘၣ်ခံဂၤတခွဲးဘၣ်နီၤ, ပမ့ၢ်ကွၢ်ဒီးတၢ်အိၣ်သးဒုးဖျါလီၤ. သနာ်က့န့ၣ် လၢတၢ်ဂ့ၢ်တၢ်ကျိၤဒ်လဲၣ် ဒီးအဝဲခွဲးဝဲသ့ဧါတသ့ဘၣ်မ့ၢ်နီၤ, ပအဲၣ်ဒိးသံကွၢ်ယပုၢ်တစဲးဖိ, အဝဲဒၣ်လၢနက့ၤလီၤန့ၣ် နက့ၤလီၤအိၣ် အဝဲဒၣ်တတၢတဝီတတၢတဖျၢၣ်န့ၣ်လၢဖိန့ၣ်လီၤ. ကီးကးနီၤ, နက့ၤလီၤအိၣ်ကီးကးနီၤ ပှဲၤနၤလဲၣ်နီၤလဲၣ်. ယအိၣ်တုၤလၢ ယလဲၤအိၣ် လၢအိၣ်ဝ့ၢ်တကူၣ်နီၤ, နက့ၤလီၤအိၣ်ကီးကးန့ၣ် နခံန့ၣ် အအ့ၣ်စူၤထီၣ်အိၣ်ယၤ နခံဆါထီၣ်သ့ၣ်မနုၤသ့ၣ်အိၣ်ယၤ. အိၣ်ကီးကးန့ၣ် ဒီးပှၤပဲန့ၢ်အကုၤသ့ၣ်လီၤမး အအ့ၣ်စူၤတအိၣ်ဘၣ်, ပှၤမ့ၢ်ပဲန့ၢ်အကုၤသ့ၣ်လီၤန့ၣ် ယတၢ်ခုၣ်လီၤ, ပှၤမ့ၢ်တပဲန့ၢ်ဘၣ်လီၤ အဝဲအ့ၣ်စူၤထီၣ်, ပှၤဘၣ်ပဲလီၤန့ၣ် တဖီခါ ဖံဖံမၤန့ၢ်နၤလီၤနီၤ, ကသံၣ်ကသီသ့ၣ်မး ဖံဖံချီနၤအိၣ်ကဲ, ဖံဖံမၤစၢၤနၤ, က့ၤလီၤလၢယပၢ်မါအံၤ, ကီးကးဘျီဒုး, လီၤနက့ၤလီၤလၢသဝီလၢဝဲတဖျၢၣ်န့ၣ်မး, လၢ နနီၢ်အိၣ်န့ၣ်မး, တၢ်ဖျၢၣ်န့ၣ်လီၤ. Okay, ဖဲလၢ အဝဲက့ၤလီၤအခါန့ၣ် က့ၤလီၤဖးယံၤဖိညါနီၤ, တချုးလၢနလဲၤတုၤလၢဝ့ၢ်တကူၣ်တၢ်ဆါဟံၣ်ဘၣ်နီၤ, နကလဲၤတုၤဘၣ်လၢဝ့ၢ်တကူၣ်တၢ်ဆါဟံၣ်န့ၣ် အကီယၤနီၤလဲၣ်, အဘၣ်ကျဲန့ၣ် အကီဝဲ, ကီနီၤ, နဘၣ်ဒီးပအိၣ်လၢန့ၣ်လီၤန့ၣ်, ပမ့ၢ်တဲဘၣ်လၢပအိၣ်လၢကီးကးလၢကစၢၢ်ခိၣ်တကပၤန့ၣ် နကလဲၤလၢဝ့ၢ်ပူၤန့ၣ် ပှၤတအဲၣ်ဘၣ်, ပဘၣ်တဲလၢပအိၣ်လၢအံၤလၢပှၤတဝီလၢဒ့စံးမးလီၤ, ဒီး ဘၣ်လဲၤမၢဒီးပှၤကညီလီၤ ဘၣ်ဟ့ၣ်လၢပှၤခုဒီးသူၣ်ကံသးပှၢ် ပှၤကွဲးဝဲထီၣ်ခးသးမတၤဒုဧါ, အကဘၣ်မၢဖိတုၤယီတအိၣ်ဘၣ်, ပှၤမၤန့ၢ်ဝဲလၢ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 ဝဲကျဲယဝဲ ခဲလၢာ်လီၤနီၤ. အဃိသတးနီၤ နမ့ၢ်ဘၣ်ကျဲဒၣ်လၢကဆိးကပၤဒ်သိး အကတဲဝဲန့ၣ် တၢ်နကလဲၤလၢခူဝ့ၢ်ပူၤန့ၣ် တၢ်ဂီၤတၢ်ဖီၣ်တအိၣ်န့ၣ် နကဘၣ်လဲၤကီမးနီၤ, တၢ်တခါန့ၣ် နဘၣ်တုၤလၢဖးနးညါ. အဃိန့ၣ်ဒီး လၢနလဲၤတုၤလၢတၢ်ဆါဟံၣ်န့ၣ် အဝဲဒၣ် သရၣ်မုၣ်မၤကွၢ်နၤန့ၣ် အဒိနၤတၢ်မၤနီၤ, နလဲၤတုၤတၢ်ဆါဟံၣ်ခါန့ၣ် နတဲနဘၣ်လဲၤအိၣ် အဝဲတဲနဘၣ်လဲၤအိၣ်ပှဲၤသီလဲၣ် တၢ်ဆါဟံၣ်န့ၣ်. အမၢယ တၢ်န့ၣ် အမၢယအိၣ်ဒ်လဲၣ်လိာ်ဖံလီၤ. ယတဲအီၤအိၣ်မၤပံာ်ဝဲလဲၣ် ယတဲအီၤဒုး ယထဲန့ၣ်ဆဲးကသံၣ်လၢဝဲဒုးလီၤ. ယတဲအီၤထဲန့ၣ်တနၤတနၤန့ၣ်လၢတစးဂီၤ, တနၤတနၤန့ၣ်စးလၢ တနၤန့ၣ်တကလီၢ်ယဲၢ်ကလး, တကလီၢ်ယဲၢ်ကလးမးနီၤ, တနၤတကလီၢ်ယဲၢ်ကလးလီၤဒဲး, တၢ်န့ၣ်ဘၣ်န့ၣ် အိၣ်ယဲၢ်သီလီၤ, အဝဲတဲယၤအိၣ်ဒီးနီတလါဒီးမး, ဟၢ ယအိၣ်ကဲလၢၤဘၣ် ယတဲအီၤယကတုၤလၢယဟံၣ်လၢယတဲ အဝဲတဲခိၣ်တခါန့ၣ်လၢအဝဲခွဲးတၢ်န့ၣ်ဧါ ဟဲကွၢ်တတီၤန့ၣ်, ဒီးအဆိကမိၣ်လၢတၢ်ဝံၤလီၤတဖီၣ်ဝဲဝဲဘၣ်, လီၤဒီးဝဲဒၣ်အခွဲးန့ၣ် အမၢယဒုးအီယၤတၢ်အီၣ်န့ၣ် အီထံတန့ၢ်ဘၣ် အီတၢ်တန့ၢ်နီတမံၤမံၤဘၣ်, အိၣ်စးလၢဂီၤခီန့ၣ်, ယၤလၢမဟါလီၤကဒၢကဒၢလီၤ အဝဲတဲယၤ, အီၣ်တၢ်န့ၢ်လံလံ, လီၤဝဲဃုဒၣ်န့ၣ် အဝဲသံၣ်, ခိၣ်နီၣ်တဲခံကိလီၤ, ခံကိကဒၢလီၤ အဝဲက့ၤမၤကဒါသၢကိ, ဃုဒၣ်ပှၤသံၣ်သၢပလ့ အဃုနၤပှၤသံၣ်ဝံၤန့ၣ် တဲဝဲလၢကခွဲးနၤကဲန့ၣ်, ခီတခါန့ၣ် တဲဝဲဒၣ်ကဲန့ၣ်မး ခီဖျိလၢယပုၢ်န့ၣ် ကိးယၤဖိတဲဒၣ်နီၢ်ခွဲးန့ၢ်သးခံလီၤ တဲဒၣ်ပှၤဘၣ်သီန့ၢ်သးသံၣ်မး သးသံၣ်တပှဲၤဘၣ် တၢ်ကွၢ်ယပုၢ်ဒီး အကစၢ်လီၤဝါအံၤ ကစၢ်ဃဲလီၤအံၤ ယဆိကမိၣ်ဒီးအသံၣ်ဒီး အက fight တၢ်လၢအကဘၣ်မၤ surgery တဘျီဒီးတန့ၢ်ဘၣ်မး အဃိန့ၣ် ယဆိကမိၣ်လၢ မ့ၢ်ဘၣ်သီဝဲဒီး သီဝဲဒၣ်ဝဲန့ၣ် ခံကိသၢကိဧါနီၤ, အဝဲသီဝဲမ့ၢ်ဝံၤဒီး ဆိကမိၣ်လၢကခွဲးဝဲလီၤ လၢခံဘျီဒီးနတဲအဝဲက့ၤတဲနၤယဲလဲၣ်. အဝဲမၢယလဲၤဒိဝဲကဒါဒၣ်မးလၢ အကိးဝဲအလူတၢ်ဆါဟံၣ်ဧါ, ဒီးတၢ်ဆါဟံၣ်လၢသီတဖျၢၣ်လီၤ ပလဲၤဒိကဒါတၢ်မၤ, လဲၤလီၤဖုအဝဲတဲကဒါ, နဒၣ်က့ၤစးတဲယၤ, က့ၤစးလီၤ, ဆိကမိၣ်က့ၤစးက့ၤ နာ်က့ဆိကမိၣ်လၢကက့ၤစးလီၤ ဆိကမိၣ်ကခွဲးဘၣ်, အဝဲဃုက့ၤ ယဲအကယၤ 80 ညါ, 800 ဟီ ဒဲး 800, အကယၤ 80 လီၤ, 800 ညါ, ဒဲး 800 ညါလီၤ ယဒီးကၠိဒီးနကဟ့ၣ်တဝီလၢဒဲးဒံးဘၣ်, တန့ၢ်ယဲဘၣ်. အဃိန့ၣ်နီၤ, အဝဲယပုၢ်ဟဲက့ၤထီၣ်ဘျီ ယဟဲက့ၤကၠီနဝဲ information ဒီး အကစၢ်ဒီး တဲဒၣ်သူၣ်ဖှံသးညီလီၤ, အဝဲအိၣ်သူၣ်ဖှံသးညီလၢအဝဲဒ်သိး ပမ့ၢ် ထံၣ်နီၤတဲသကိးတၢ်ဒံးမး အဝဲပျၢ်တလီၤဂာ်ဝဲညီဆိက့ၤဘၣ်, နာ်က့ဒီးဘၣ်ကိးတၢ်ဒ်တၢ်ဆါတခါဒ်နၤနၤ, အတၢ်လီၤဆီဆီအဆံၣ်တခါန့ၣ်နီၤ အတၢ်မ့ၢ်ဂဲၤအီၤန့ၣ် အဆံၣ်တခါန့ၣ်နီၤ ယပုၢ်အတၢ်မ့ၢ်သူထီၣ်န့ၣ် မ့ၢ်အိၣ်လၢဘဲကျိၤန့ၣ် မ့ၢ်ဘၣ်ထီဝဲတလီၢ်လီၢ်နီၤ, နက့ၤအိၣ်လၢကီၢ်ပယီၤန့ၣ် တဲနဘၣ်လိၣ်ထီဘၣ်. ထီသ့ၣ်ထီဒီး အဝဲတူၢ်န့ၢ်ယၤလၢခံနွံ ခံနွံဘျဲၣ်ဘျဲၣ်လံန့ၣ်ညါ, မ့ၢ်အိၣ်ဘဲကျိးဘၣ်ယၤသ့ၣ် တနွံမးတအိၣ်ဘၣ် ဘၣ်ထီတနွံတအိၣ်ဘၣ် ဘၣ်ထီယံာ်ယံာ်န့ၣ် ပအိၣ်လၢဘဲကျိးန့ၣ် အဝဲ နးတခါန့ၣ် အဝဲဒၣ်တၢ်ပှၤမၤတၢ်နၢဃိသ့ၣ်ဒုးသ့ၣ်ထံၣ်နီၤ အါနီၤ လၢ တၢ်မံတၢ်မံလၢၤဘၣ် ကိးပသူလၢလီၤ ကိးပသူလီၤန့ၣ်နီၤ မ့ၢ်တၢ်အိၣ်လၢ တၢ်လၢနီၢ်ကီၢ်န့ၣ်မ့ၢ် ပှၤဆူးအဆါန့ၣ် မ့ၢ်တၢ်ဆါဟံၣ်န့ၣ်ဂ့ၤကတၢၢ်နီၤ နကတမၤတၢ်နၢဃိသ့ၣ်တန့ၢ်ဘၣ်နီၤ တၢ်ဝဲအိၣ်လၢဟံၣ်ဘျီဒီး option အိၣ်ဘၣ်နီၤ ပဝဲဘၣ် မၤတၢ်နၢဃိန့ၣ် တၢ် ဘဲကျိးဟံၣ်အီၤ သ့ၣ်ညါကတၢၢ်လီၤ အဂ့ၤကတၢၢ်လီၤ ဘၣ်မနုၤအဃိလဲၣ် တၢ်ဟံၣ်န့ၣ်ဘူးတၢ်လီၤသးန့ၣ် နဖီယၤဖီတၢ်န့ၣ် တၢ်နၢဃိန့ၣ် ဘၣ်လိာ်သးကိးဟံၣ်ဒဲးလီၤ တန့ၣ်ထံၣ်နီၤ ဘၣ်န့ၣ် တၢ်နတဲန့ၣ်က့ၤလီၤလၢ အဝဲတၢ်ဆါဟံၣ်ပှၤလဲၤမၤကွၢ်တခါန့ၣ် နအိၣ်လၢမနုၤဒပူၤလဲၣ် gas ပူၤဝဲလဲၣ် တကိးဘၣ်ဘၣ် ဂီၤလီၤယၤဒီဂၤယဲန့ၣ် ဂီၤလီၤယၤလဲၤတၢ်ယခံကု မိၢ်ဝဲတဂၤအိၣ်န့ၣ် အဝဲတုၤလီၤယၤတကဲ ယခံကိးန့ၣ် အဝဲတဆါဘၣ်လၢအကိၢ်ညါကိၢ်အန့ၣ်န့ၣ် လၢနကိးတကဲဘၣ်န့ၣ် ကိးသူလဲၤလိၣ်အလၢဝဲန့ၣ် ဒီးတကိးပသူတဟီၣ် ပှၤဟ့ၣ်ဒုးယၤဒီးတၢ်ဘ့ၣ်တၢ်တခါ ပှၤတဲယၤ နမ့ၢ်ဘၣ်မံမ့ၢ်ဘ့ၣ် လၢကပၢၤလီၤတၢ်သဝါထီၣ်ယဘ့ၣ်လီၤသရၣ်မုၣ် အဂီၢ်အဂီၢ်သရၣ်မုၣ်အ့န့ၣ်ယၤလဲၣ် သရၣ်မုၣ်တယၤဂ့ၤဂ့ၤ သရၣ်မုၣ်တယၤနတၢ်အံၤ တနၣ်ရံၣ်မးတပှဲၤဒံးဒီး နတၢ်တန့ၢ်မးတန့ၢ်တဝးဒံးဘၣ်တယၤ အဝဲတယၤဘ့ၣ်လၢ ပှၤကၠိယအိၣ်တူၢ်သံသရၣ်မုၣ်ကွၢ်အိၣ်ကၠိဝဲလၢန့ၣ် တဲဝဲ ယကွၢ်ကၠိလၢသရၣ်မုၣ်န့ၣ် ယကပလီၤညါပြူပြူန့ၣ် နဘၣ်ဆဲးကသံၣ်သ့ၣ်အိၣ်ယၤ ဖဲန့ၣ်ဆါဟံၣ်န့ၣ် လီၤအဝဲဆဲးန့ၢ်ယၤကသံၣ် လီၤအဝဲက့ၤဆဲးကဒါန့ၢ်ယၤကသံၣ် လၢကွၢ်တၢ်ဆါတဖျါ ခိၣ်ဒိၣ်န့ၣ်ကွၢ်တၢ်ဆါတဖျါဒံးဘၣ်လီၤတဆဲးန့ၣ် လၢဟံးတဝီက့ၤ လီၤက့ၤကွၢ် လီၤအဝဲဆဲးန့ၢ်ယၤကသံၣ်လၢကွၢ်တၢ်ဆါဖျါဒီး က့ၤဆဲးဒၣ်န့ၣ် အူဘျီနီၤလၢနခံန့ၣ် နတဲလၢနတၢ်အလီၤလၢသွံၣ်န့ၣ် ဖဲနမၤကွၢ်တၢ်ခါန့ၣ်ဝံၤလီၤန့ၣ် နတၢ်လီၤလၢသွံၣ် က့ၤလၢခံဆိကမိၣ် ယဆံအဝဲလီၤလၢသွံၣ် အကစၢ်ကွၢ်လီၤလၢသးဆဲးလၢအဝဲလီၤပသ့ၣ်တကိၢ်လိၣ်တကိၢ်လိၣ် နသံကွၢ်ယၤန့ၣ် နဆံၣ်န့ၣ် လီၤလၢသွံၣ်န့ၣ်ဘၣ်လီၤန့ၣ် နသံကွၢ် တၢ်ဖဲက့ၤကဒါလၢပကစၢ်တၢ်ဆါဟံၣ် ဒီးပလဲၤဒိဒၣ်မးဝဲဒၣ် ပလဲၤအိၣ်စ့ဝဲလၢနီၤန့ၣ် တၢ်ခါန့ၣ်တအိၣ်ဘၣ် ပဘၣ်လဲၤဒိဝဲဒၣ်ဒၣ်မးလၢအစ့ဝဲဖဲန့ၣ် ဟဲလီၤလၢသွံၣ်န့ၣ် ဟဲလီၤက့ၤလၢကိၣ်လိၣ်ညါ အဟဲလီၤဖးထီတဘိတဘိ ဟဲလီၤတကိၣ်လိၣ် န့ၣ်အဆံၣ်တခါန့ၣ် တၢ်ဟဲလီၤလၢအသွံၣ်လၢအဂီၤညါ အဆံၣ်န့ၣ် တၢ်အိၣ်ညါန့ၣ် အလွဲၢ်န့ၣ် ကလုာ်ကလုာ်လီၤ အဘီဒီးအိၣ် အဃးဒီးအိၣ် အသူဒီးအိၣ် အဂီၤဒီးအိၣ် အတၢ်ခါအံၤ အဆံၣ်တခါအံၤန့ၣ် အတၢ်ဂဲၤအီၤ တၢ်တခါအံၤလီၤ မ့ၢ်ဂဲၤအီၤန့ၣ် ဒိၣ်မူတမံၤဘၣ်လၢၤဘၣ် မုၢ်နၤခီ တဲနၤလၢမုၢ်နၤတၢ်ခံးအီၤဒီး ပှၤကစၢ်ဘိၣ်သးထီၣ်တၢ်ဆါဟံၣ်လံ ပှၤတဲပှၤကျဲၤတၢ်ဆါဟံၣ်လီၤ လၢဝဲဂီၤခီတနၣ်ရံၣ်ခံနၣ်ရံၣ် တၢ်ကိးဝဲ မၤဝဲတပ့ၢ်ယဲ အကစၢ်ဘၣ်ကိးဝဲယါန့ၣ်ဒီး အဆံၣ်တခါအံၤ မ့ၢ်မၤလီၤနီၤ နဆံၣ်တခါန့ၣ် အရ့ဒိၣ်ကတၢၢ်လီၤနီၤ အကစၢ်န့ၣ်မ့ၢ် ခိၣ်တခါန့ၣ် အခံန့ၣ် အဝဲနီၢ်ကီၢ်န့ၣ် အခံန့ၣ် မၤသးတပီၢ်ဒိၣ်ထဲန့ၣ်လၢၤဘၣ် အကစၢ်တဲဝဲဒၣ်နခံန့ၣ် အတၢ်လီၤသံးဖးဒိၣ်ညါဒၣ် နမၤယဲလီၤန့ၣ် နမၤယဲလၢဘ့ၣ်ဒီးန့ၣ် ယပၢ်မၤန့ၢ်ယၤဒီး ပျုၤသၢလါ လီၤကိးမတၤလၢတၢ်ဂ့ၢ် ကိးမတၤဒ်လဲၣ် ကိးတဘၣ်လၢၤ လၢမျိုးညါ လီၤဟးမၤန့ၢ်ယၤဒီးသီခါဒီးအဆံၣ်ဖိကိးယၤဒ်ဒိးန့ၢ်ယၤထံလီၤကျးလီၤန့ၣ်ယၤ ဒီးဒ်သိးတၢ်နၢဃိထီၣ်လီၤတဝံတဝံလၢညါဂုၤ မ့ၢ်ကုၤသွဲလးမးမ့ၢ်ပဲလီၤန့ၣ်ခုၣ်လီၤညါဂုၤ သွဲလးန့ၣ် အဃိန့ၣ် ယပုၢ်တဲဝဲ ကစၢ်ဒုး ခဲခဲအံၤဒုး အိၣ်တ့ၢ်ဂ့ၤ ဘၣ်မၤဝဲလၢဘ့ၣ်ဒီမးနီၤ ပကဂုာ်ကျဲးစၢးမၤဂ့ၤလၢဘ့ၣ်ဒီ အကစၢ်န့ၣ် နီၢ်ကီၢ်န့ၣ် တဲဝဲဒၣ်တၢ်န့ၣ် လီၤညါန့ၣ် လီၤသ့ၣ်ညါဖးဒိၣ်ကံ ခဲခဲအံၤလၢခီဖျိလၢအဝဲဟဲက့ၤထီၣ်လီၤယဆိကမိၣ်ဒ်သိး အဝဲဒၢးကါ ကါစၢၤသ့ၣ်စၢၤထံးနၤယံာ်လီၤဒုးဒီး အကစၢ်တၢ်ညီထီၣ်ညီထီၣ်လီၤလီၤ အကစၢ်ဟဲက့ၤထီၣ်ဒိၣ်လီၤခဲခဲ နီၢ်ကီၢ်န့ၣ် အတၢ်လီၤယၤန့ၣ် အတၢ်လီၤသ့ၣ်န့ၣ်ဖးဒိၣ်ညါ အကစၢ်တဲဝဲ နာ်က့ဒ်လဲၣ်ဒ်လဲၣ်ဂ့ၤဒုး ယပုၢ်အဝဲဟ့ၣ်ပှၤတၢ်ကစီၣ်ဒ်သိး က့ၤလီၤလၢကီၢ်ပယီၤတပၤဒုး ကစၢ်တဲဒၣ် ကျိဖိစ့ဖိဒုးက့ၤလီၤကၠီၤစ့ညါဒုးဖးအါညါနာ်က့န့ၣ် လီၤ အိၣ်တ့ၢ်ဂ့ၤ အိၣ်တ့ၢ်ဂ့ၤစၢ်လီၤနီၤ အိၣ်တ့ၢ်ဂ့ၤ အဝဲဒၣ်လၢကသံၣ်ကသီပှ့ၤဂီၢ်လီၤနီၤ ယဆိကမိၣ်တအိၣ်အါလၢၤ မ့ၢ်ကတၢ်ကီၢ်ပယီၤဒုး ပှၤအကစၢ်တဲလဲၤတတီၤဒီးလဲၤစ့လဲၤတၢ်တမံၤတမံၤလဲၤစ့ ယတဲအီၤမ့ၢ်ကီၢ်ပယီၤန့ၣ် ဒီးလၢခဲကဲဒ်စ့ဒ်မၤသး အလုၢ်အပှ့ၤတအိၣ်က့ဘၣ်ကဲနီၤ တၢ် ဝဲတဲလဲၤဆီဒံၣ်တကးတကးန့ၣ် လၢအကလီၢ်လံဧါ လၢအကလးဟီ လၢအကလးလံနီၤ သိတကိးန့ၣ် သိတကိးန့ၣ်စးလဲၣ် လၢကီၢ်ပယီၤန့ၣ် သိတကိးန့ၣ် တကိးန့ၣ်ဝဲ ပှဲၤတကလးလၢမ့ၢ်အဖးဒိၣ် တကလး အဃိန့ၣ်ကီၢ်ပယီၤဒုးနီၤ ယဲယသူစ့ဆိကမိၣ်ဂ့ၤတဘၣ်လၢၤဘၣ် မ့ၢ်တကလးတကလီၢ်တကကွဲၢ်အလိၤဖဲလဲၣ် ယကျၢၤလၢၤဘၣ် အဃိန့ၣ် ကစၢ်က့ၤတဘျီညါအံၤ လၢစ့ဖးအါဖိညါနီၤနီၤ လၢစ့အါမး အဃိန့ၣ် အကစၢ်ဒုး အဂၤတခါန့ၣ် ယပုၢ်န့ၣ် အခွဲး ပှ့ၤကသ့ၣ်ဖးဒိၣ်နီၤ တၢ်ဝဲဘၣ်ဝဲဆဲးထီၣ်ခါနၤဂီၤတဖျၢၣ်တဖျၢၣ် တၢ်ပာ်အိၣ်ပတုာ်န့ၣ်နၤ ခံနွံန့ၣ် အဃိန့ၣ် အဝဲအကစၢ်န့ၣ်ခဲခဲအံၤန့ၣ် အတခွဲးဘၣ်ခံဒံးဘၣ် ယပုၢ်န့ၣ်မ့ၢ်နီၤ, အခွဲးခံတသ့ဘၣ် ခီဖျိလၢ အဝဲဒၣ် သရၣ်မုၣ်တဲဝဲဒၣ်တၢ်န့ၣ်ကဲဒၣ် cancer နီၤ, အတၢ်တဲဝဲလၢ cancer ဒဲးဘၣ် cancer နီၤ, ဘျီန့ၣ်ခွဲးတသ့, အခွဲးတသ့, မ့ၢ်ခွဲးဒၣ်န့ၣ် အဃ့ဝဲစ့လၢ 700 800 နီၤ, 700 800 န့ၣ် တမ့ၢ်လၢအကခွဲးဝဲဒၣ်ဒ်သိးလၢ ကံၢ်မဲန့ၣ်လီၤ, ပှၤစံးဆၢဝဲဒ်သိးလၢပတၢ်န့ၣ်လီၤ, ပလဲၤကံၢ်မဲ အမ့ၢ်ခွဲးနၤနာ်က့န့ၣ် တမ့ၢ်လၢကဘျါမူနီၣ်ဘၣ်, အိၣ်ဒၣ်လၢအခွဲးနၤန့ၣ် အဲၣ်ဒိးမၤကွၢ်ဝဲဒၣ်ဒ်သိးလၢ အ cancer န့ၣ် ဒ်သိးလၢ အဂ့ၤဧါ, မ့တမ့ၢ်အ cancer လၢအအၢလံဧါ ဒ်န့ၣ်မး, ဘျီဒီး မ့မ့ၢ်လၢ cancer လၢအအၢလီၤ နလဲၤကခွဲးခါဆူညါဒ်သိးအိၣ်လၢၤဘၣ်ဒံးဧါ, နကခွဲးန့ၣ်န့ၣ်မး, မ့မ့ၢ်လၢ cancer အဂ့ၤဒ်ဆိကမိၣ်န့ၣ် အဝဲဒၣ်နခွဲးက့ၤဒၣ်တဘျီတစဲးတဘျီတစဲးန့ၣ်ကန့ၢ်မး, အဝဲဒၣ်တၢ်လၢ cancer ဒ်န့ၣ် နမ့ၢ်ခွဲးတဘျီဃီ တမ့ၢ်လၢကဘျါတဘျီဃီဘၣ်ဒံးဧါနီၤ, အဃိန့ၣ် ယပုၢ်ဒ်သိးဆူၣ်ဝဲဒၣ်ဒီး အကစၢ်ဟဲက့ၤထီၣ်အိၣ်ဝဲဒီး ဆၢတဲာ်ဝဲလၢကမၤဝဲလၢဘ့ၣ်ဒီလီၤ လၢလိၤလီၤ ကန့ၣ်ဒံးဧါနီၤ, အဃိန့ၣ် ယပုၢ်ဒီး အခွဲးခံ တခွဲးခံဒံးဘၣ်, တခွဲးတသ့လၢၤဘၣ်ဒ်န့ၣ်မးနီၤ, အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် အဝဲ ပကသ့ၣ်နီၣ်ကဒါက့ၤယပုၢ်လၢတၢ်ထုကဖၣ်ဒံးမးနီၤ, အကစၢ်ဒၣ်ဝဲ ဟဲက့ၤတုၤလံ, ဟဲက့ၤတုၤလၢဘဲကျိးဂ့ၤဂ့ၤဘၣ်လီၤ, ကစၢ်တဲက့ၤလီၤအိၣ်လၢနပၤန့ၣ် တဲကဘီယူၤဟဲစၢ်နီၤ နပျံၤဒၣ်ယံၤနီၤ, ဒီးကဘီယူၤဟဲလီၤဒၣ် ကဘီယူၤဟဲယၤဘိးဘိး ပှၤစံၣ်ကဒါပှၤလဲၤကၠီပျီဒီး ပှၤစံၣ်ကဒါလဲၤကၠီပျီ ပာ်တ့ၢ်နၤဂၤလၢ်, ပှၤစံၣ်ကဒါယၤတဂၤလီၤ ယပၢ်ယဘျီယပၢ်က့ၤစံၣ်ကလံ ယဘျီလံယပၢ်လဲၤယီၤထံ, ယဆိကမိၣ်ယမံမံမံအနီၢ်သးကဒၢကဒၢ, ဆိကမိၣ်ယမုၢ်ဂၤဂၤစံၣ်ကၠီၤယဖိလၢဘၣ်မနုၤလၢတဲကဘီယူၤဟဲ ဝဲကဘီယူၤဟဲ ဝဲပၢ်ဧၢ ဝဲပၢ်ဧၢ ဟီၣ်ကိးပသူလဲၤလိာ်ပံၤ ကဝဲယပၢ်က့ၤ ယပၢ်တဲမ့ၢ်သံသံဒီးပပၢ်က့ၤလဲၤဖီကံၣ်လၢယၤတဂၤန့ၣ်, ယပၢ်န့ၣ်နီၤ တၢ်လီၤဘၣ်ယိၣ်အါအဃိန့ၣ် အကစၢ်အိၣ်ဖဲန့ၣ်တဘူၣ်လၢၤက့ဘၣ်အဃိသတး, ယကက့ၤထီၣ်လီၤ ယက့ၤအီၣ်လီၤ ယတဲယအိၣ်တဘူၣ်လၢၤဘၣ်ယတဲ, အဃိန့ၣ်ဒီးဘၣ်ပျံၤပၠးလၢ တၢ်ဖီခိၣ်တပၤဝဲမ့ၢ်ဟဲစၢၤလၢတၢ်ဖီခိၣ်ဂၤနီၤ ဒၢသ့ၣ်ညါတၢ်ကစီၣ်ကဆၢနီၤ မ့ၢ်အတၢ်ခံသၢဝဲမ့ၢ်ဟဲမၤလီၤ ကြီလီၤလီၤမၤလီၤလီၤန့ၣ်နီၤ, အဃိန့ၣ်တၢ်လီၤဘၣ်ယိၣ်အါအဃိသတး ယပုၢ်အီၤဒီးအိၣ်ဖဲန့ၣ်တဘူၣ်လီၤဒီး ဟဲက့ၤထီၣ်အိၣ်လၢအဝဲဒဲကဝီၤနီၤ, အဃိန့ၣ်ဒ်လဲၣ်ဒ်လဲၣ်ဂ့ၤဒီး ပကသ့ၣ်နီၣ်သးလၢထုကဖၣ်နီၤ, အဝဲ လၢယပုၢ်ဂီၢ်လီၤဆီနီၤ အကစၢ်ဒ်တခွဲးဘၣ်ခံဒံးဘၣ် ခွဲးဝဲ ခွဲးဝဲလၢၤဘၣ်မ့ၢ် ယဆိကမိၣ်နကခွဲးဒၣ်ဒီး အမ့ၢ်ခွဲးဒၣ်ဝဲဒီး တဘျီလီၤတံၢ်လီၤဆဲးလီၤ, ကစၢ်ကမၣ်နၤကဝဲဘ့ဒီမ့ၢ်ဘၣ်ဒီး အခဲလၢာ်ခဲဆ့ အိၣ်လၢကစၢ်ယွၤစုပူၤန့ၣ်နီၤ ဝဲဒၣ်ဘၣ်ဃ့ဘၣ်ထုကဖၣ်ဆူၣ်ဆူၣ်နီၤ, မ့ၢ်နကအဲၣ်ဒိးစံးဘျုးစံးဖှိၣ်နီၢ်ကၠီမ့ၢ်ဘၣ်ထုကဖၣ်န့ၣ်ယဲန့ၣ်, ပှၤလၢ ပှၤတနီၤနီၤန့ၣ်မ့ၢ် သံကွၢ်ယၤယပုၢ်ဂ့ၢ်န့ၣ် အဝဲ တဲဝဲ ယပုၢ်ဂၤန့ၣ် မၤသးကဲလဲၣ် မ့ၢ်အခွဲးဘၣ်ခံလဲၣ် အတခွဲးဘၣ်ဒံးဘၣ်ဟီ, ဘျီန့ၣ် ကွၢ်သးကိၢ်ဒၣ်နဂီၢ်န့ၣ် ကွၢ်ကွၢ်ယဖိအိၣ်တနီၤဒဲး, သးကိၢ်ဒၣ် မၤတကးဘၣ်န့ၣ် မံမီၢ်နီၢ်ဆါလၢ အဝဲယပုၢ်န့ၣ်အိၣ်တနီၤဒဲး အဲၣ်ဘၣ်ဝဲမး, ဘၣ်မနုၤအဃိန့ၣ် တၢ်ပကွၢ်ပုၢ်ဂၤ အဖျါလီၤသးကညီၤဖးဒိၣ်ညါ ကစၢ်ဖဲလၢအဆံၣ်တၢ်ဂ့ၤအီၤန့ၣ် အကစၢ်ဟီၣ်ညါကိးဝဲတပ့ၢ်ဘၣ်န့ၣ် ဘျီယပုၢ်စ့ၢ်ကီးန့ၣ် တၢ်ယဲနာ်က့န့ၣ် ယအဲၣ်ဘၣ်အီၤ မ့ၢ်တအဲၣ်အီၤဘၣ်ဘၣ်ဒီး ပှၤ မုၢ်နၤနာ်က့ဒီး နတဲလဲၤစံၣ်လဲၤကိးသရၣ်တနၤ, ယပုၢ်ဟီၣ်န့ၢ်ယၤလၢ 11 နၣ်ရံၣ် 12 နၣ်ရံၣ်လၢ 1 နၣ်ရံၣ်, လဲၤကိးသရၣ်သရၣ်တကိးဆၢဒၣ်ဒီး, လဲၤကိးသရၣ်သရၣ်တကိးဆၢ လဲၤထီၣ်တုၤလၢသရၣ်ဟံၣ်ပူၤ အဃိန့ၣ်နီၤ, အဝဲဒၣ်မုၢ်နၤနာ်က့လီၤ သရၣ်သ့ၣ်ဟးတမုာ်လၢၤက့ၤဝဲဒၣ်နီၤ, နာ်က့သရၣ်အသူအနၢ်ပှၤလၢသရၣ်ဟဲ ဒ်လဲၣ်ဒ်လဲၣ်ဂ့ၤဒီးနီၤ အဝဲယပုၢ်စ့ၢ်ကီးန့ၣ် အကစၢ်သးခုဘၣ်ဝဲဒၣ်နီၤ ဒီး မုၢ်အဖါတံၢ်သရၣ်သမါလၢကီၢ်သ့ၣ်တဖၣ်န့ၣ် အဲၣ်ဘၣ်အီၤအါက့ၤ ဒီးအကစၢ်နာ်က့ တၢ်ဂံၢ်တၢ်ဘါအိၣ်ဒၣ်လၢအမုၢ်အဖါတံၢ်သရၣ်သမါလၢကီၢ်လၢကီၢ်သ့ၣ်တဖၣ်န့ၣ် အိၣ်စ့ၢ်ကီးလီၤ. မ့တမ့ၢ်လၢနသုတၢ်ဟဲဂ့ၢ်ဘၣ်တၢ်ဆီၣ်ထွဲဘၣ်န့ၣ် အဝဲဒၣ်ကလဲၤတုၤက့ၤတုၤစ့ၢ်ကီးတညီအံၤဘၣ် မ့ၢ်ကီးလၢပအိၣ်ဒဲကဝီၤန့ၣ် ခဲအံၤ တၢ်မၤစၢၤသ့ၣ်ဒီးတအိၣ်နီတမံၤလၢၤဘၣ်အဃိသတးန့ၣ် အကစၢ်န့ၣ် တၢ်မုၢ်လၢ်အိၣ်ဝဲဒၣ်လၢ ပှၤလၢကီၢ်သ့ၣ်တဖၣ်န့ၣ် အအိၣ်စ့ၢ်ကီးလီၤနီၤ. အဃိန့ၣ် ပစံးဘျုးပနီၢ်ပကၠီမုၢ်ဖါတံၢ်သရၣ်သမါလၢကွၢ်ယပုၢ်မ့ၢ်နီၤ ကိးဂၤဒဲးစ့ၢ်ကီးလီၤနီၤ. အဃိန့ၣ်စံးဘျုးက့ၤနီၢ်ကၠီသရၣ် မ့ၢ်စံးဘျုးဘၣ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ကိးဒံဂၤဒဲး လၢသူၣ်ကိၢ်သးဂီၤလၢယဂီၢ် ဒီး အဲၣ်ဘၣ်ယၤသ့ၣ်တဖၣ်န့ၣ် မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲး န့ၣ် တၢ်ဘျုး ကစၢ်ယွၤဆိၣ်ဂ့ၤသုကိးဂၤဒဲးနီၤ. သုကိးဂၤဒဲး